ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါ လၢအိၣ်လၢဟီၣ်ခိၣ်တဖျၢၣ်အံၤအဖီခိၣ်ခဲလၢာ် ပသးအိၣ်ဆၢဂ့ၤဆၢဝါလိာ်သကိးပသး အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တနံၤညါအံၤကမ့ၢ်ဒၣ်လါယူၤလံထီၣ်ဝဲဒၣ် 9 သီ 2025 န့ၣ်လီၤ. ဒီး တဟါညါအံၤန့ၣ်န့ၣ် ပအဲၣ်ဒိးကတိၤသကိးတၢ်ဂ့ၢ်တၢ်ကျိၤ လၢအဘၣ်ဃးဒီးပပှၤကညီ အထံရူၢ်ကီၢ်သဲးတကွီၢ်အပူၤ, ဒီးပအဲၣ်ဒိးဟ့ၣ်ဝဲဒၣ်တၢ်ဒိတၢ်တဲာ်တနီၤလၢအဘၣ်ဃးဝဲဒၣ်ဒီး ပပှၤကလုာ်အတၢ်လဲၤကျဲန့ၣ်လီၤ. ခဲကဲဒုးပသ့ၣ်ညါဘၣ်န့ၣ်လီၤ ဟီၣ်ခိၣ်ဒီဘ့ၣ် လၢပှၤကညီဖိအိၣ်တၢ်လီၢ်န့ၣ်ဒီး ပထံၣ်ဘၣ်လၢတၢ်ဘၣ်အဂံၢ်အဘါအါကတၢၢ်န့ၣ်ဒီးမ့ၢ်ဒၣ် လၢတၢ်ဆိကမိၣ်ဒီးတၢ်တဲအီၤလၢအဂ့ၢ်ကျိၤအါကတၢၢ်န့ၣ်မ့ၢ်ဒၣ် KTLA ဒီး KNU န့ၣ်လီၤ. အဃိန့ၣ်ဒီးတဟါညါယဲက့ၤလီၤပယီၤန့ၣ်ဒီး ပအဲၣ်ဒိးတဲတၢ်ဂ့ၢ်မိၢ်ပှၢ်ဃီန့ၣ်ဒီး ပကနၢ်ဟူဘၣ်ဝဲဒၣ် ပဒုးဝဲဒၣ် တၢ်တတီတတြၢ်ဘၣ်န့ၣ် ပကဘၣ်မၤတၢ်တီတၢ်တြၢ်ကဘၣ်ဘူး ပဒုးဒီးဒုၣ်ဒါပယီၤန့ၣ် ပတဘၣ်လီၤဂာ်ဒီးပဒုၣ်ဒါပယီၤမီၤစိရိၤဘၣ်. အဃိန့ၣ်တၢ်ဂ့ၢ်ဝဲအံၤ တၢ်ကတိၤဝဲန့ၣ်ဒီး အဝဲန့ၣ်န့ၣ်လၢ real န့ၣ် ယပာ်လီၤတ့ၢ်ဃာ်အီၤလံ. အဃိန့ၣ်ဒီး တနံၤညါယကတဲကတၢၢ်တၢ်ဂ့ၢ်ဝဲန့ၣ်လီၤ. အဃိန့ၣ်ခိၣ်နၢ်လၢအကတိၤတၢ်ဒ်အံၤသ့ၣ်တဖၣ်န့ၣ်ဒီး မ့ၢ်ခိၣ်နၢ်မတၤသုသ့ၣ်ညါလီၤ. ဒီးခိၣ်နၢ်လၢအမၤတၢ်ဒ်အံၤသ့ၣ်တဖၣ်န့ၣ်ဒီး မ့ၢ်ခိၣ်နၢ်မတၤလဲၣ်န့ၣ် သုကသ့ၣ်ညါလီၤ. အဃိဒီးယကနုာ်လီၤတဲဝဲဒၣ်တၢ်ဂ့ၢ်ဝဲအံၤ. အဃိန့ၣ်ဒီး ပှၤလၢအတဲတၢ် အဒုးထီဒါဝဲဒၣ်တၢ်တတီတတြၢ် ဒီးအမၤတၢ်တီတၢ်တြၢ်ဘူးန့ၣ် မ့ၢ်မတၤလဲၣ်. ဒီးပဒုးပယီၤန့ၣ်ဒီး ပတဘၣ်လီၤဂာ်ပယီၤန့ၣ် မ့ၢ်မတၤလဲၣ်. ဒီးပှၤလၢအဒုးပယီၤလီၤဂာ်က့ၤပယီၤန့ၣ် မ့ၢ်မတၤလဲၣ်. ပှၤသ့ၣ်တဖၣ်န့ၣ်ဒီး ပကတဲဝဲဒၣ်တၢ်ဂ့ၢ်ဝဲအံၤန့ၣ်လီၤ. အဝဲဘၣ်ဃးဒီးပှၤကညီထံရူၢ်ကီၢ်သဲးဒီးပှၤကညီအဂ့ၢ်ဝီတကွီၢ် အတၢ်အိၣ်မူတကွီၢ်လိၤလိၤန့ၣ်လီၤ. အဃိဒီး ဝံသးစူၤ တချုးဒီးပလဲၤလၢတၢ်တဲသကိးဒံးဘၣ်န့ၣ်ဒီး ပသးအိၣ်တူၢ်လိာ်ဒီးကွဲမုာ်က့ၤ ကီၢ်သူလ့ၤခိၣ်နၢ်မိၢ်ပၢ်သရၣ်သမါ ဖုဖုခဲလၢာ်ခဲဆ့ ကဒီးအသီတဘျီဆူ ကီၢ်သူလ့ၤ Direction Reconciliation Center လၢဟးထီၣ်ကတီၢ်ဒီးနၣ်ရံၣ်ဝဲန့ၣ်လီၤ. တၢ်ဂ့ၢ်တၢ လၢပအဲၣ်ဒိးတဲတချုးဒံးလၢပလဲၤဝဲဒၣ်ဆူ တၢ်ဂ့ၢ်လၢယတဲတ့ၢ်လၢမုၢ်ထးသ့ၣ်တဖၣ်န့ၣ်န့ၣ် ပက့ၤကဒါက့ၤဖဲဖဲအံၤန့ၣ်လီၤ. တဘျီခါဒ်ယမ့ၢ်ပှၤသးစၢ် လၢစၢ်တလၢက့ၤဆိ အပူၤကွံာ်တစှၤနံၣ်ဒံးဘၣ် လၢပထံၣ်ဘၣ်ဝဲဒၣ်လၢ KNU မ့ၢ်ဂ့ၤ, အဒိၣ်ကတၢၢ် တၢ်ဟူထီၣ်သါလီၤဝဲဒၣ်လၢတၢ်မၤဝဲဒၣ်တၢ်တကျိၤတကျါဘၣ်ဒီး ယနုာ်လီၤဖးဝဲဒၣ်လံာ်လဲၢ်ဆူထံဂုၤကီၢ်ဂၤလံာ်လဲၢ်တၢ်ကွဲးလံာ်ကွဲးလဲၢ်, ဘၣ်ဃးလၢ KNU မၤဝဲဒၣ်မုၢ်ကျိၤဝဲၤကွာ်လၢတတီတတၢ် မၤဝဲဒၣ်ဘၣ်ထွဲဘၣ်ဃးဒီး mafia သ့ၣ်တဖၣ်, ခိၣ်နၢ်မတၤသ့ၣ်တဖၣ်လဲၣ်, ပှၤသ့ၣ်တဖၣ်န့ၣ် မတၤလဲၣ် မၤတၢ်ဒ်လဲၣ်, ဒီးယဲက့ၤနုာ်ကနၣ်အံၤလၢပှၤကညီတခီတဲဝဲဒ်လဲၣ် ကးအီၤကိးဒ်လဲၣ်, ဒီးပသ့ၣ်ညါထွဲတၢ်ဂ့ၢ်ဝဲန့ၣ် လီၤတံၢ်လီၤဆဲးလီၤ. ပတတဲအါလၢၤဘၣ်ဒီးထံဖိကီၢ်ဖိကမျၢၢ်သ့ၣ်ညါလံ. အဃိန့ၣ်ဒီး ဖဲလၢတၢ်ကဲထီၣ်သးလၢတချုးဝဲဒၣ် တၢ်ကမၤလီၤဖးဝဲဒၣ် DKBA ခံကဖုလၢကကဲထီၣ်ဝဲဒၣ် BGF အဆၢကတီၢ်န့ၣ် ဖဲန့ၣ်ဒီးယတၢ်ဆိကမိၣ်ဟဲအိၣ်ဒၣ် ဖဲန့ၣ်ဒီးသုးမုၢ်သံၣ်ဘိဒၣ်ပြံပြါဝဲဒၣ်န့ၣ်လီၤ. တနီၤနီၤဒီး ကဟဲက့ၤထီၣ်လၢကီၢ်သူလ့ၤတနီၤနီၤဟီဒီး ဘၣ်လဲၤဖဲလဲၣ်ဘၣ်က့ၤဖဲလဲၣ် ဒီးဖဲန့ၣ်အခါန့ၣ် ယမ့ၢ်ဒၣ် KNU အဖိလံၤတဂၤ လၢဆီၣ်ထွဲဝဲဒၣ် KNU အတၢ်လဲၤကျဲမျးကယၤပှဲၤပှဲၤန့ၣ်လီၤ. ဒီးပဆီၣ်ထွဲနာ်က့ တမ့ၢ်တၢ်လဲၤကျဲပသ့ၣ်ညါဘၣ်, ပသ့ၣ်ညါလၢပကဲဝဲဒၣ် KNU အဖိလံၤ, ဒီးပှၤတဖုန့ၣ်လီၤဖးဒီးထီဒါက့ၤပှၤက့ၤမၤသကိးဒီးပယီၤ, အဃိန့ၣ်ဒီး ခဲခဲန့ၣ် အကျဲကကတၢၢ်ဟုသးကလၢာ်လီၤ. ဘူၣ်ဆံသူဧါ မတၤ, ခါမှ့ဧါ မ့ၢ်မိၤၡ့ဧါ လၢညါန့ၣ် ဖု ပကိး ဖုသးပှၢ်သ့ၣ်တဖၣ်န့ၣ်န့ၣ် ဒီးလၢခံကတၢၢ်ဒီး တၢ်ဂ့ၢ်တၢ်ကျိၤဟူထီၣ်သါလီၤတဆီဆီတုၤလၢတၢ်ကစီၣ်န့ၣ်ဟးထီၣ်လၢ ဘိၣ်ဆံသူန့ၣ်ဒီး တဲဝဲဃ့ဝဲဒၣ်ခွဲးယာ်လၢကဟဲက့ၤအိၣ်နာ်က့ဒီး ပှၤတတူၢ်လိာ်ဘၣ်, မ့ၢ်တဲန့ၣ် လုၢ်အီၤတသ့ဘၣ်, အိၣ်ဒၣ်လၢနတၢ်မၤတၢ်လၢနတၢ်ဟီ, မ့ၢ်တဲတၢ်ကတိၤလၢပျီပျီန့ၣ်န့ၣ် ဒီးဖဲန့ၣ်ဒီး လၢခံန့ၣ်ဒီး ယနုာ်လီၤ ယဟ့ၣ်ဝဲဒၣ်တၢ်ကစီၣ်လိၤလိၤတခါလၢတၢ်ခူသူၣ်ပူၤန့ၣ်ဒီး ဒ်ယမ့ၢ်ပှၤသးစၢ်တဂၤအသိးလီၤ ယကတိၤတၢ်ဒီးခိၣ်နၢ်န့ၣ် ဆၢကတီၢ်ဝဲအံၤ ပကီၢ်သူ ပ KNU န့ၣ် ပကဘၣ်မၤဝဲကျါလၢပျိန့ၣ်လီၤ. ခဲဒီးအလီၤဖးလံ, ဒီးကမၤသကိးဒီးပယီၤ ကဲက့ၤတနီၤ အဃိဒီးပကဘၣ်ပာ်ဒူလီၤပသးကတဲာ်တဲာ်ဖျုးဖျုးန့ၣ်လီၤ. ပကဘၣ်ဟ့ၣ်လီၤတၢ်ကလုၢ်န့ၣ်လီၤ. သုတမ့ၢ်ဟဲက့ၤထီၣ် သုမ့ၢ်တဟဲက့ၤထီၣ်လၢကီၢ်သူလ့ၤ ပကလၤသုလၢပျၢ်လီၤ. ပကဘၣ်ကဲထီၣ်တၢ်တမံၤဃီလီၤ. ထံဖိကီၢ်ဖိထုးထီၣ်လံာ်ထုးထီၣ်လဲၢ် သုးမုၢ်သံၣ်ဘိကယတဲဝဲဒၣ်ကီၢ်သူလ့ၤ ပကွဲးဒၣ် KNLA သုးသ့ၣ်တဖၣ်န့ၣ် အဝဲသ့ၣ်ကဲပှၤကညီလီၤ DKBA ကဲပှၤကညီ ပသ့ၣ်ညါနာ်က့ဒီး အိၣ်လၢပယီၤတၢ်ပၢတၢ်ပြးပူၤ အဃိဒီး မ့ၢ်ထုးတဲာ်သး မ့ၢ်တထုးတဲာ်သးတဲာ်တဲာ်ဖျုးဖျုးဘၣ်န့ၣ်န့ၣ် ပတအဲၣ်ဒိးလၢတၢ်လီၤမုၢ်လီၤဖးအယံာ်ထၢအါဘၣ်. အဃိဒီးကီၢ်သူလ့ၤသုးမုၢ်ဒိၣ် ပကိးလၢ KNLA န့ၣ် နုာ်လီၤခး နုာ်လီၤဒုးခဲလၢာ်ခဲဆ့, ပတဲအီၤဒ်န့ၣ်. ဒီးဖဲန့ၣ်န့ၣ်န့ၣ် ပတၢ်ဆိကမိၣ်န့ၣ်အိၣ်ဝဲဒၣ်ဒ်န့ၣ်, BGF ပှၤလၢအကလဲၤလၢ BGF န့ၣ်န့ၣ် အနီၣ်ဂံၢ်တအါဘၣ်ဖဲန့ၣ်အခါန့ၣ်, ဖဲလဲၣ်နမ့ၢ်နုာ်လီၤခးဝဲဒၣ် DKBA န့ၣ်န့ၣ်, နမ့ၢ်နုာ်လီၤခးဝဲဒၣ် DKBA န့ၣ်န့ၣ် DKBA န့ၣ် ကပာ်လီၤတၢ်စုကဝဲၤလီၤ. ဖဲန့ၣ်အဆၢကတီၢ်န့ၣ်န့ၣ် ကပာ်လီၤတၢ်စုကဝဲၤတနီၤ ကဟဲက့ၤတနီၤ, ဒီးကတူၢ်သံတၢ်တနီၤကအိၣ်ဝဲဒၣ် မ့ၢ်ဘၣ်မနုၤလဲၣ်, ဖဲန့ၣ်အဝဲဒၣ်လီၤဖးလံ ဒီး BGF ဒ်န့ၣ်လီၤ. မ့ၢ်နုာ်လီၤခးတုၤလၢဖဲန့ၣ် ကဲက့ၤအီၤ နပှၤဂီၢ်န့ၣ် နဟံးန့ၢ်တၢ်လီၢ်တၢ်ကျဲအါထီၣ်ဒီး နပှၤန့ၣ်အါထီၣ်, ဝံၤဒီး BGF န့ၣ် မ့ၢ်အဲၣ်ဒိးမၤသကိးပယီၤန့ၣ် ဝံၤကွံာ်ဟီ, မ့ၢ်တအဲၣ်ဒိးမၤသကိးပယီၤန့ၣ် မ့ၢ်ဟဲက့ၤလၢကီၢ်သူလ့ၤအိၣ်ခဲလၢာ်ခဲဆ့ KNU န့ၣ် တတူၢ်လိာ်ဘၣ်. နာ်က့ဒီးပကီၢ်သူလ့ၤန့ၣ် ပကဘၣ်မၤတၢ်လၢအသီ, ပထံၣ်ဒၣ် ပတၢ်မံမီၢ်န့ၣ်အိၣ်လၢအသီလီၤ. အဝဲန့ၣ် ပကတိၤသကိးတၢ်ဒီးခိၣ်နၢ်လၢအဒိၣ်ထီ ဒီးမ့ၢ်တဲလၢတၢ်ကတိၤသ့ၣ်တဖၣ်န့ၣ် မ့ၢ်ဒၣ်ပတၢ်ဆိကမိၣ်ပှၤသးစၢ်တဂၤဖဲန့ၣ်အဆၢကတီၢ်, ဆိကမိၣ်လၢပဘၣ်မၤတၢ်ဒ်န့ၣ်လီၤ. ပှၤမ့ၢ်တဘၣ်ထွဲဘၣ်ဃးဒီး KNU န့ၣ် ပဘၣ်မၤလၢအပျးန့ၣ်လီၤ. ပတၢ်ဆိကမိၣ်န့ၣ်အိၣ်ဒၣ်တုၤန့ၣ်လီၤ. ဒီးပထံၣ်လၢတၢ်ဆိကမိၣ်န့ၣ် အဂ့ၤအဘၣ် နာ်သက့န့ၣ် တၢ်မၤတခီန့ၣ်ဒီး အဝဲဒၣ်တမ့ၢ်တၢ်လၢအဘၣ်တပှၢ်ကတၢၢ်ဘၣ်, တမ့ၢ်ဝဲဒၣ် the best solution ဘၣ်, တမ့ၢ်တၢ်ဆၢတၢ်ဃဲးလီၤတၢ်ဆၢလၢအဂ့ၤကတၢၢ်ဘၣ်. အဃိန့ၣ်ဒီး ပညါဟဲပှၤဒီးတကဲး, ဒီးပဃုဖးလံာ်မ့ၢ်ဂ့ၤ, ပဃုမၤလိတၢ်လၢပနီၢ်ကစၢ်ဒၣ်ဝဲတၢ်ဆၢကတီၢ်ဒီးပှၤမ့ၢ်ဂ့ၤ, ဒီးပဃုရ့ဒီးခိၣ်နၢ်လၢအိၣ်ဒီးတၢ်လဲၤခီဖျိမ့ၢ်ဂ့ၤ, ဒီးပမၤန့ၢ်ဘၣ်ဒီးတၢ်ဆၢသ့ၣ်တဖၣ် လၢ အဂ့ၤဒိၣ်န့ၢ်ဒံးအဝဲန့ၣ်ဒံး ပမ့ၢ်တဲတၢ်ကတိၤလၢအလၢာ်န့ၣ်, အဃိန့ၣ်ဒီးပကဟဲက့ၤကဒါက့ၤဖဲဖဲအံၤ, အဝဲန့ၣ်မ့ၢ်ဒၣ်တၢ်လဲၤခီဖျိပတၢ်ဆိကမိၣ်တခါ, ဒီးပနၢ်ဟူဘၣ်လၢ တချုးလၢယတၢ်ဆိကမိၣ် ဘၣ်မနုၤ DKBA န့ၣ်ဒီး DKBA န့ၣ်န့ၣ် အတၢ်ခွဲးတၢ်ယာ်ဝဲဒၣ်ခံဘျီလံ, လၢတၢ်ကဲထီၣ်သးသီသီအခါန့ၣ်ဒီး ပနၢ်ဟူဘၣ်လၢ ဖုဘိၣ်ဘၣ်န့ၣ် အဆိကမိၣ်ဒ်သိးပတၢ်ဆိကမိၣ်န့ၣ်လီၤ. လၢသုးတကပၤန့ၣ် ဖုဘိၣ်ဘၣ်န့ၣ် ပနၢ်ဟူလၢတဟ့ၣ်လီၤတၢ်ကလုၢ် မ့ၢ်ထံၣ်န့ၣ် ဒွံးခဲလၢာ်က့ၤလီၤ ပျဲချီသူမှဲကျိနီတဂၤတဂ့ၤ. ပှၤတနီၤန့ၣ်တဲယၤန့ၣ် မ့ၢ်မနုၤ ပှၤကျါအံၤန့ၣ် ကမၤတၢ်လီၤ လၢခံန့ၣ် ကဟဲက့ၤမၤတၢ်လီၤ. နာ်က့ဒီးပဒိၣ်ပှၤတနီၤဒ်တအဲၣ်ဘၣ်, တနီၤနီၤတဲကဲပှၤကညီဒ်သိးလၢခံဒီးပဃုတၢ်ဆၢဘၣ်လီၤ. ပတဲဝဲဒ်န့ၣ် နာ်က့ဒီး လၢကီၢ်သူလ့ၤအကျါန့ၣ်နီၤ ပှၤလၢအမၤတၢ်ဒ်သိးအတၢ်ထံၣ်ဒ်သိး ပှၤလၢ DKBA လီၤဖးတၢ်ဂ့ၢ်ဝဲလၢဒုၣ်ဒါတၢ်ဂိၢ်စူၤအဂီၢ်န့ၣ် ပာ်ဃုာ်ဝဲဒၣ်လၢ KNU အကျါလၢပဒိၣ်ကျါဖဲန့ၣ်န့ၣ်လီၤ. အနီၢ်ကီၢ်န့ၣ်ဒီး တမ့ၢ်လၢအဝဲ တမ့ၢ်တၢ်ကတိၤလၢ ပကဲပှၤကညီလၢခံပဃုတၢ်ဆၢဘၣ်လီၤန့ၣ်ဒီး တၢ်ဝဲန့ၣ်သူဝဲဒၣ်လၢ မ့ၢ်တၢ်စုကဝဲၤဖးဒိၣ်တခါလၢကမၤလီၤဖးပှၤကညီန့ၣ်လီၤ. အန့ၣ်အိၣ်ဝဲဒၣ်လၢပခိၣ်ပနၢ်ကျါခဲအံၤ တုၤမုၢ်မဆါတနံၤညါအံၤလီၤ. ပှၤသ့ၣ်တဖၣ်န့ၣ်န့ၣ် မ့ၢ်အဲၣ်ဒိးသ့ၣ်ညါအထီအထါလၢခံ ပကဘၣ်တဲလၢခံတဝီဒံး. ဒီးပှၤတဂၤအံၤန့ၣ်ဒီး အိၣ်ဝဲဒၣ်လၢတၢ်ပၢၢ်ဆၢအကျါဒီးကဲဘၣ်ခိၣ်ကဲနၢ်ဒိၣ် ခဲခဲအံၤဒ်ဆ့ၣ်နီၤဘၣ်လၢလီၤဆ့ၣ်နီၤဒီး မၤတၢ်ဖဲ တၢ်မိၣ်မၤသးပတဲသ့န့ၣ်လီၤ. ဒီးမၤဝဲဒၣ်ကီၢ်ပယီၤတၢ်မၤလၢလၢပှဲၤပှဲၤန့ၣ်ဒီး ပတဲသ့န့ၣ်လီၤ. ဒီးဖဲဒ်ပတဲဝဲဒၣ် DKBA န့ၣ် တၢ်တခးဘၣ်ဒီး လၢခံဒီးက့ၤလီၤဒီး ဘၣ်မၤသကိးဒီးဒုၣ်ဒါအဃိန့ၣ် လၢတၢ်တသ့တဘၣ်ဘၣ်အဃိန့ၣ်ဒီး ဟဲက့ၤထီၣ်ခးက့ၤကီၢ်သူလ့ၤ ဒီးတၢ်ဘၣ်ဒိဘၣ်ထံးတၢ်သံတၢ်ပှၢ် နာ်က့ဒီးလၢခိၣ်နၢ်ကျါလၢယတဲမုၢ်ကၢၢ်လံလၢ အတမၤပှၤကညီအတၢ်မၤနၢ်အိၣ်လၢကီၢ်သူလ့ၤ လၢ KNLA KNU ဘၣ်အကျါလီၤန့ၣ် နာ်က့ဒီး တၢ်မၤသ့ၣ်တဖၣ်တမ့ၢ်တၢ်မၤလၢဒုးသူၣ်အုးသးအုးအသးနီတကဲးဘၣ်. ပမ့ၢ်တဲန့ၣ် တအိၣ်နီတကဲးဘၣ်. ဝံၤဘျီန့ၣ်န့ၣ် ဒ်သိးမုၢ်ကၢၢ်လၢဟဲက့ၤကဒါအံၤလၢဖဲဖဲ ပယီၤကမၤလီၤဖးဒီး DKBA PC BGF အဆၢကတီၢ်န့ၣ်ဒီး ပ KNU ဘၣ်မနုၤလၢအတမၤတၢ်နီတမံၤလၢ တဟံးန့ၢ်တၢ်ခွဲးတၢ်ယာ်လၢ ကနုာ်လီၤဒီးပာ်ဖှိၣ်ဂီၢ်ဖှိၣ်ပှၤကညီဒီးကသူၣ်ထီၣ်ထံကသူၣ်ထီၣ်ကီၢ်ဘၣ်လၢန့ၣ်ဒီး တၢ်ကတိၤန့ၣ်တတဲဘၣ်. မ့မ့ၢ်တခီန့ၣ်ဒီး တဲအိၣ်ဘၣ်စၢၤ ခီဖျိဟ့ၣ်ဂံၢ်ဘါတၢ်ဘူးဆံသူ က့ၤအိၣ်ဖဲန့ၣ် မၤဘၣ်စၢၤ လၢခံန့ၣ် ပဖီၣ်လီၤစုအမဲာ်အကၠိဘၣ်န့ၣ်လီၤ. ဒီးသူဝဲဒၣ်တၢ်ကတိၤတဖျၢၣ်ဃီလၢ လၢခံဒီးတၢ်မ့ၢ်ဘၣ်လီၤ ပကဲထီၣ်တၢ်တမံၤဃီလီၤ. နာ်က့ဒီးအတတဲဝဲဒၣ် ပကဲထီၣ်ကီၢ်သူလ့ၤ ပကကဲထီၣ်ကီၢ်သူလ့ၤတမံၤဃီဒီးတဲ ပကကဲထီၣ်တၢ်တမံၤဃီ တၢ်တမံၤဃီခါန့ၣ်န့ၣ် အါတက့ၢ်လဲၤဝဲဒၣ်ဆူကီၢ်ပယီၤ ပှၤအိၣ်လၢကီၢ်ပယီၤပူၤ ပကိးလၢ federal မုၢ်မဆါတနံၤညါ ပကကဲထီၣ်တၢ်တမံၤဃီအပူၤန့ၣ်လီၤ. ဒီးပှၤဝဲအံၤန့ၣ် သူဝဲဒၣ်တၢ်ကတိၤတဆီတဆီတဆီန့ၣ်ဒီး ဟဲတုၤဒၣ်လၢကဲထီၣ်စိကဲထီၣ်မီၤန့ၣ်ဒီး မ့ၢ်ဒၣ်ခိၣ်နၢ်တဂၤလၢအကိးဝဲဒၣ်ကီၢ်ပဒိၣ်ကီၢ်ပဒိၣ်န့ၣ် အဆိကတၢၢ်လီၤ. သူဝဲဒၣ်ကီၢ်ပဒိၣ်ကီၢ်ပဒိၣ် ဒီးတၢ်ကရၢကရိ သူဝဲဒၣ်အါကတၢၢ် ဒီးသူဝဲဒၣ်တၢ်ကတိၤဒၣ်လဲာ်တုၤဒၣ်လဲာ်လၢ တခုတဲသီတၢ်မဒီး ပကဘၣ်ကဲထီၣ်သုးတဖုဃီလၢကီၢ်ပယီၤပူၤ အဃိန့ၣ်န့ၣ် တၢ်ဝဲအံၤန့ၣ်ဒီး ပကြၢးပာ်သူၣ်ပာ်သး ပပှၤကညီသ့ၣ်တဖၣ် ပကဘၣ်ဆိကမိၣ်တၢ် မ့ၢ်ထံဒီးပကွၢ်ထံရူၢ်ကီၢ်သဲးဒီး ကွၢ်တၢ်လဲၤကျဲလီၤတံၢ်လီၤဆဲး. အဃိန့ၣ်န့ၣ် လၢတၢ်ဂ့ၢ်ဝဲအံၤအဃိန့ၣ်ဒီး ပထံၣ်ဘၣ်လၢ KNU န့ၣ်ဒီး တၢ်ကမၣ်ကးထီၣ်လံအသးတဆီတဆီ တုၤလီၤလံလၢပစိၤပဆၢကတီၢ်ခဲအံၤလံ, ဒီးဖိၣ်ဃဲကီၢ်ချၢဒုးဂဲၤဆၢထၢၣ်ကတိၤတၢ်လံ. ပတဲတ့ၢ်လံ ပဂဲၤဆၢထၢၣ်ကတိၤတၢ်န့ၣ် ပတကတိၤတၢ်ဒ်သိးတၢ်နံၣ် 70 60 ဘၣ်အဃိန့ၣ်ဒီး ပှၤထံၣ်ပှၤလၢပထီဒါတၢ်ဒီး ပှၤကွၢ်ပှၤတမုာ် ပှၤကွၢ်ပှၤဆါမဲာ်ဆါနါအိၣ်န့ၣ်လီၤ. နာ်က့ဒီးပသးတဆံးပသးတဟးဂီၤ တၢ်လၢပတဲအီၤဒီး ပဘၣ်ပာ်လီၤဒီး ပဘၣ်မံမီၢ်ပဘၣ်လဲၤန့ၣ်ဒီး ပထံၣ်အကျဲရှဲရှဲဖိ, ဒီးဟီၣ်ခိၣ်ဒီဘ့ၣ်လဲၤတ့ၢ်ဝဲ ပှၤသ့ၣ်ညါတ့ၢ်ဝဲ ပဘၣ်ပှၤမၤမၤန့ၣ် ပတမ့ၢ်လၢပမံလီၤပဆိကမိၣ်န့ၣ်ဒီး ပမၤတယုၢ်တၢ်ဘၣ်. အိၣ်လၢတၢ်နဲၣ်ကျဲပူၤ အိၣ်လၢထံကီၢ်တဘ့ၣ်တဘ့ၣ်ဒီးတၢ်နဲၣ်ကျဲပူၤ ဘၣ်မၤဒ်လဲၣ် ဘၣ်သူထီၣ်ဒ်လဲၣ် ဘၣ်လဲၤဒ်လဲၣ်. ဒီးပပှၤကလုာ်ဝဲတမ့ၢ်လၢပှၤမံစိာ်မံခ့ ပှၤအီပံာ်အီပီ တဖံးလိမၤလိဘၣ်တၢ် တဒ်သိးပယီၤဆိကမိၣ်လၢညါ ကီၢ်သူလ့ၤအသုးမုၢ်အဂၤ 10 တဖျိအတီၤ 10 ဘၣ် ပာ်ဖှိၣ်သးဂၤ 10 မးတဖျိအတီၤ 10 ဘၣ် တမ့ၢ်ဆၢကတီၢ်ဝဲန့ၣ်လၢၤဘၣ်. အဃိန့ၣ်န့ၣ် ပထံၣ်ဝဲဒၣ် ဘၣ်ဃးလၢတၢ်ကလဲၤဆူထံသဘျ့ကီၢ်သဘျ့အကျဲန့ၣ်ဒီး ကျဲအိၣ်ကျဲဒၢလီၤအသး ဒီးနမ့ၢ် ပမ့ၢ်မၤအီၤန့ၣ် ဒီးပမၤလံ. အဃိန့ၣ်ဒီး ကျဲအဝဲန့ၣ်ဒီး သုကထံၣ်ဘၣ် ပကထံၣ်ဘၣ် လၢပစိၤပဆၢကတီၢ်ခဲအံၤန့ၣ်လီၤ. အဃိဒီးမ့မ့ၢ်လၢ KNU အတၢ်ဒါလီၤကျဲန့ၣ်ဟီဒီး ပဒုးပယီၤပဘၣ်နၢၤပယီၤ ပဒုးပယီၤပဘၣ်သ့ပယီၤ တၢ်လၢ တၢ်ကတိၤဟီန့ၣ်ဒီး ပဒုးဝဲဒၣ် ပယီၤန့ၣ်ဒီး ပယီၤန့ၣ်ဒီး ပဒုးဝဲဒၣ်သုးမီၤစိရိၤန့ၣ်ဒီး ပဒုးဝဲဒၣ်တၢ်တတီတတြၢ်ဘၣ်န့ၣ်ဒီး ပတဘၣ်လီၤဂာ်ဒီးတၢ်တတီတတြၢ်ဘၣ် ပမ့ၢ်တဲန့ၣ် ပဒုးတၢ်တတီတတြၢ်ဘၣ် ပမ့ၢ်လီၤဂာ်ဒီးတၢ်တတီတတြၢ်ဘၣ်န့ၣ်ဒီး အဘျုးတအိၣ်ဘၣ် ပမ့ၢ်တဲတၢ်ကတိၤလၢလၢာ်လၢာ်န့ၣ် နာ်က့ဒီးနမ့ၢ်က့ၤကွၢ်က့ၤ KNU တၢ်ဖံးတၢ်မၤန့ၣ်ဒီး ပဘၣ်သ့ပယီၤကျိာ် ပကဲပှၤကညီဖိဒီးသူၣ်ထီၣ်ဝဲဒၣ်ပှၤကညီ အကၠိဝဲ ပယီၤကၠိလၢ ပှၤကညီအပူၤန့ၣ် ပာ်ဒၣ်လၢလံာ်မိၢ်ပှၢ် တၢ်ဝဲမ့ၢ်တၢ်ကမၣ်ဖးဒိၣ်လံ. တၢ်ဝဲန့ၣ် ပမ့ၢ်တဲတၢ်ကတိၤ နဒုးပယီၤန့ၣ် နဘၣ်လီၤဂာ်ပယီၤ နဒုးပယီၤနဘၣ်ကဲထီၣ်ပယီၤ ပမ့ၢ်တဲတၢ်ကတိၤလၢ နဒုးတၢ်တတီတတြၢ် နဘၣ်ကဲထီၣ်တၢ်တတီတတြၢ် ဒီးပမ့ၢ်တဲလၢပယီၤဘျီန့ၣ်ဒီး ပတမဲဆၢဝဲဒၣ်ပှၤကမျၢၢ်ဖိဘၣ်. ပယီၤလၢအဒုးထီဒါဝဲလၢအတအဲၣ်ဒိးဟ့ၣ်ဒၣ် ပမ့ၢ်တဲလၢပယီၤန့ၣ် ပှၤတနီၤနီၤ ပမ့ၢ်တဲပယီၤဘၣ်ဒိပှၤခဲလၢာ် ပမ့ၢ်တဲလၢပယီၤဘၣ်ဒိပှၤခဲလၢာ် တဘၣ်ဒိပှၤခဲလၢာ်န့ၣ် ပတတဲလၢပှၤ personal တဂၤတဂၤ ပတဲလၢပယီၤလီၤန့ၣ်ဝံၤလီၤ. အမ့ၢ်ဘၣ်ဒိဆါအီၤသ့ၣ်တဖၣ်န့ၣ် နဘၣ်သ့ၣ်ညါလၢအသးပူၤန့ၣ်ဒီး နဘၣ်သ့ၣ်ညါလီၤပှၤသ့ၣ်တဖၣ်န့ၣ် ဒီးတၢ်မ့ၢ်တဘၣ်ဒိဆါအီၤသ့ၣ်တဖၣ်န့ၣ် အမ့ၢ်ပယီၤဒ်လဲၣ် နတအိၣ်ဘၣ်လီၤ. အဃိဒီးပကတဲလၢပယီၤလီၤ. ပဒုးပယီၤပတဘၣ်လီၤဂာ်ပယီၤဘၣ်. နာ်က့အီၤလၢပကၠိပကီၢ်ပဖိပလံၤ ပသိၣ်လိလၢပယီၤလုၢ်လၢ်ကျိၤကျါ ထူသနူတၢ်ဆဲးတၢ်လၤ အဃိန့ၣ်ဒီး KNU ဂဲၤလိာ်ကွဲပှၤဝဲန့ၣ်ဒီး တမ့ၢ်တၢ်တသီခံသီလၢၤဘၣ်. တဘျုးကၠိလံ, ဒီးပတဲတ့ၢ်လံ, ခိၣ်နၢ်လၢကီၢ်သူလ့ၤ KNU အကျါန့ၣ်ဒီး ခိၣ်နၢ်လၢအဲၣ်ဒိးသူၣ်ထီၣ်ထံသဘျ့ကီၢ်သဘျ့န့ၣ်အိၣ်, နာ်က့ဒီးခိၣ်နၢ်လၢအနုာ်လီၤဒီး ဒ်သိးတၢ်သုတကဲထီၣ်လၢကီၢ်သူလ့ၤပဒိၣ်ပပှၢ်န့ၣ်ဒီး ပှၤအိၣ်ဝဲဒၣ်ထီဘိန့ၣ်လီၤ. အဃိဒီးပတဲလၢပဒုးတၢ်တတီတတြၢ်ဘၣ်န့ၣ်ဒီး တုၤလၢပတဲတၢ်တတီတတြၢ် ပဆီတလဲက့ၤဝဲဒၣ်ပဒုးပယီၤန့ၣ်ဒီး ပက့ၤဆီတလဲက့ၤလၢတၢ်တတီတတြၢ်ဘၣ်. ပမ့ၢ်တဲလၢညါန့ၣ် ပဒုးပယီၤန့ၣ် ပတဘၣ်လီၤဂာ်ပယီၤဘၣ်. ပဒုးပယီၤတဘၣ်လီၤဂာ်ပယီၤဘၣ်. နာ်က့ပမၤလိပယီၤကျိာ်ကျါ ပယီၤတၢ်ဆဲးတၢ်လၤ ခဲကဲန့ၣ် ပဒုးတၢ်တတီတတြၢ်ဘၣ်န့ၣ် ပတဘၣ်လီၤဂာ်ဒီးတၢ်တတီတတြၢ်ဘၣ်. တၢ်တီတၢ်တြၢ်န့ၣ် ပတဲအီၤကဘၣ်ဘူး. ဒီးပမ့ၢ်တဲခဲဒီးတၢ်တတီတတြၢ်ဘၣ်န့ၣ်ဒီး မ့ၢ်တၢ်မနုၤလဲၣ်. တၢ်တီတၢ်တြၢ်န့ၣ်ဒီး ပှၤကညီတၢ်ပၢၢ်ဆၢန့ၣ်မ့ၢ်ဒၣ်တၢ်သူၣ်ထီၣ်ထံသဘျ့ကီၢ်သဘျ့ ကီၢ်သူလ့ၤပဒိၣ်ပပှၢ်တၢ်ပၢတၢ်ပြးလီၤတံၢ်လီၤဆဲး လၢအိၣ်ဒီးတၢ်စိတၢ်ကမီၤလၢပှၤဂုၤပှၤကဘၣ်ပာ်ကဲဒီးပှၤကဘၣ်သ့ၣ်ညါန့ၣ်လီၤ. တမ့ၢ်တၢ်လဲၤမံဃုာ်အီၣ်ဃုာ်ဒီးပှၤကီၢ်ပယီၤဘၣ်. အဃိန့ၣ်ဒီး ခိၣ်နၢ်လၢအကတိၤဝဲဒၣ်တၢ်တီတၢ်တြၢ် ပမၤတၢ် ပထီဒါတၢ်တတီတတြၢ်ဘၣ်န့ၣ်န့ၣ် ပဘၣ်တဲတၢ်မ့ၢ်တၢ်တီကဘၣ်ဘူး. တၢ်တမ့ၢ်ဘၣ်န့ၣ် ဘၣ်တဲလၢတမ့ၢ်, တၢ်မ့ၢ်ဘၣ်တဲလၢဘၣ်မ့ၢ်ကဘၣ်ဘူး. ဒီးပှၤဝဲန့ၣ်ဒီး ယတထံၣ်လၢအသီၣ်ထီၣ်ဒံးဘၣ်. ပ KNU န့ၣ် ပဟ့ၣ်အီၤအဒိမုၢ်ကွံာ်ဝံၤလံ. KNU န့ၣ်န့ၣ် တဘၣ်လၢၤဘၣ်, တနီၤနီၤလီၤတံၢ်လံ. မ့ၢ်တဲဒုးပယီၤန့ၣ် ဘၣ်ကဲထီၣ်တခူတဲသ့ တခူတဲသ တၢ်မၤဒီး ပဘၣ်သ့ပယီၤကျိာ် တၢ်သ့ၣ်တဖၣ်အံၤန့ၣ်ဒီး တမ့ၢ်ပှၤကညီတၢ်မၤဘၣ်. အဝဲန့ၣ်လီၤတံၢ်လီၤ. တၢ်လၢယတဲသ့ၣ်တဖၣ်မ့ၢ်ပှၤကညီတၢ်ကတိၤ နာ်က့ဒီးပှၤလၢအကနၣ်ပှၤကညီတဘၣ်ဘၣ်သ့ၣ်တဖၣ်ဒီး အကနၣ်ဝဲတသ့ဘၣ် တနၢ်ပၢၢ်ဝဲဘၣ် တၢ်သ့ၣ်တဖၣ်အံၤ. အဃိဒီးတၢ်ဝဲပဘၣ်ဆီတလဲန့ၣ်လီၤ. နသ့ၣ်ညါလံနခိၣ်နနၢ်မၤတၢ်အံၤ မ့ၢ်လံ တမ့ၢ်တၢ်တီတၢ်တြၢ်လၢၤဘၣ်. တုၤလၢပတဲဝဲဒၣ် ပထီဒါတၢ်တတီတတြၢ်လီၤန့ၣ် တမ့ၢ်ပယီၤလၢၤဘၣ်. အဘၣ်ပှၤကညီသ့. တၢ်လၢအိၣ်လၢပပှၤကတဝၢ အိၣ်လၢပထံပကီၢ်ပူၤ တၢ်တဘၣ်တတီတတြၢ်န့ၣ်ဒီး တၢ်လၢထီဒါဒီးပပှၤကလုာ်န့ၣ် မ့ၢ်တၢ်တတီတတြၢ်ဘၣ်န့ၣ်လီၤ. မ့ၢ်ပှၤကညီပယီၤန့ၣ်ဒီး ပဘၣ်ထီဒါခဲလၢာ်လီၤ တၢ်သ့ၣ်တဖၣ်န့ၣ်. တမ့ၢ်လၢထဲပထီဒါပယီၤလၢၤဘၣ်. လၢမုၢ်ကၢၢ်ဟီန့ၣ်ဒီး ပတဲဝဲဒၣ်ပယီၤ, ခဲန့ၣ်ပဟဲက့ၤတဲတၢ်တတီတတြၢ် လၢတၢ်တတီတတြၢ် ယၤမ့ၢ်တတီတတြၢ်ဘၣ်န့ၣ် ပှၤတဲကဘၣ်ပူၤ တၢ်သိၣ်တၢ်သီကဘၣ်ဖီၣ်, ခိၣ်နၢ်မၤတၢ်မ့ၢ်တတီတတြၢ်ဘၣ်န့ၣ် မ့ၢ်တဘၣ်လၢၤဘၣ်န့ၣ် ပှၤကဘၣ်ဟံးဒီးမူဒါကဘၣ်အိၣ်. အဝဲအံၤ တၢ်တအိၣ်တနီတမံၤဘၣ်. ပမ့ၢ်တဲတၢ်ကတိၤလၢာ်လၢာ် တၢ်တအိၣ်နီတမံၤဒံးဘၣ်. အဃိန့ၣ်န့ၣ် တၢ်ဆၢကတီၢ်ဘၣ်လံ, လၢဖိၣ်ဃဲပဒိၣ်ဒီးကဘၣ်တဲတၢ်ဝဲန့ၣ်လီၤ. တတဲဒ်တသ့လၢၤဘၣ်. အဃိန့ၣ်ဒီး ပဟဲက့ၤကွၢ်က့ၤ, ဘၣ်မနုၤလၢပတဲတၢ်တတီတတြၢ်ဘၣ်လဲၣ်န့ၣ်ဒီး ပတထံၣ်လၢခိၣ်နၢ်ဒိၣ်ထီလၢ KNLA KNDO အကျါန့ၣ်ဒီး ပာ်အီၤနီတဂၤဒံးဘၣ်. တၢ်မ့ၢ်တၢ်တီနီၢ်နီၢ်န့ၣ်န့ၣ် ပှၤကညီန့ၣ်ဒီး ကဘၣ်ဒိပှၤကညီခိၣ်ဂီၤ ပတဲတၢ်ဒိ, မ့ၢ်ဧါ. ပယီၤခိၣ်ဂီၤ ယိၤခိၣ်ဂီၤန့ၣ်ဒီး တၢ်မ့ၢ်တၢ်တီနီၢ်နီၢ်န့ၣ် ကီၢ်သူလ့ၤဖိတဂၤဂၤလၢမ့ၢ်လဲၤဒိပယီၤခိၣ်ဂီၤန့ၣ်န့ၣ် တၢ်ကဘၣ်တြီ, ကီၢ်သူလ့ၤဖိတဂၤဂၤလၢမ့ၢ်လဲၤဒိဒၣ်ယိၤခိၣ်ဂီၤန့ၣ် တၢ်ကဘၣ်တြီ, တၢ်မ့ၢ်တၢ်တီတၢ်ဝဲန့ၣ်န့ၣ် ကီၢ်သူလ့ၤဖိမ့ၢ်ဒိကီၢ်သူလ့ၤအခိၣ်ဂီၤန့ၣ် တၢ်ကဘၣ်ဟ့ၣ်ဂံၢ်ဘါ အဝဲန့ၣ်တၢ်မ့ၢ်တၢ်တီ, နာ်က့ခိၣ်ချၢလၢာ်လံ, တၢ်ပှၤတတဲနီတဂၤဘၣ်. KNLA, KNDO, KNU ဒ်ပတယၢၤထီၣ်လၢၤဘၣ်, တသီၣ်လီၤနီတဂၤဘၣ်. ဒိၣ်ထီသ့ၣ်တဖၣ် ပတတဲလၢအဖိလံၤ အဖိလံၤတဲဒီဒူၣ်လံ, ခိၣ်နၢ်လၢအဒိၣ်ထီန့ၣ်န့ၣ် တၢ်ဝဲတၢ်မ့ၢ်တၢ်တီပတဲမ့ၢ်တဘူၣ်ဘၣ်န့ၣ်ဒီး ပဒုးတၢ်တတီတတြၢ်ဘၣ်, ပလီၤဂာ်တၢ်တတီတတြၢ်လီၤ. အဝဲန့ၣ်ဒ်သိးသိးလီၤ. နထံဖိကီၢ်ဖိလဲၤဒိပှၤဂၤတၢ်ဂီၤ နအါပ့ၢ်နနံၤဒီး ဟဲဟဲဟဲ ပှၤဘၣ်အံၤခံကလီၢ်သၢကလီၢ် တကလးခံကလး, နတတဲအနီတမံၤဘၣ်. အဒိန့ၣ်ကီၢ်သူလ့ၤတၢ်ဂီၤ တဘ့ၣ်ခံဘ့ၣ် 10 20 free နီၢ်ဆိ, နကမၤကီမၤခဲဒ်ဒ်, တၢ်ဝဲန့ၣ်တၢ်တတီတတြၢ်ဘၣ်. အဃိဒီး ပှၤလၢအတဲဝဲဒၣ် ပဒုးတၢ်တတီတတြၢ်ဘၣ် ပဘၣ်တဲကဘၣ်ဘူၣ်ကဘၣ်, မ်တၢ်အဲၣ်ဒိးနၢ်ဟူလံ နဖိလံၤဒ်နၢ်ဟူလံ. အဝဲမ့ၢ်တၢ်လၢယအဲၣ်ဒိးတဲလၢဟးထီၣ်ကတီၢ်ဒီးနၣ်ရံၣ်ဝဲအံၤ, အဃိန့ၣ်န့ၣ် ခဲခဲအံၤန့ၣ်န့ၣ်ဒီး ပအဲၣ်ဒိးဟ့ၣ်, ယတဲသကိးတၢ်ဒီးသရၣ်တဂၤအိၣ်ဝဲဒၣ်လၢထံတၢ်စွ့ တၢ်သးပှၢ်လံ. ဒီးအဝဲမ့ၢ်သရၣ်လၢ အဲၣ်ပှၤကညီတၢ်ပၢၢ်ဆၢဒီးအဲၣ်ဝဲဒၣ်ကီၢ်သူလ့ၤပဒိၣ်ပပှၢ်န့ၣ်မး တူၢ်ဘၣ်တၢ်ကီတၢ်ခဲလၢထံတၢ်စွ့ဒီးခဲသးပှၢ်လံ. ဒီးအဝဲဒၣ်ဟ့ၣ်ဂံၢ်ဘါယၤဒီးတဲပၠးန့ၢ်တၢ်တခါလၢယအဲၣ်ဒိးဟ့ၣ်ခီဟ့ၣ်နီၤလီၤဝဲဒၣ်ဆူ ပကီၢ်သူလ့ၤထံဖိကီၢ်ဖိကမျၢၢ်ခိၣ်နၢ်သ့ၣ်တဖၣ်န့ၣ်လီၤ. ဒီးတၢ်ကတိၤလၢအတဲဝဲဒၣ်ပယီၤတၢ်ကတိၤတဖျၢၣ်န့ၣ်ဒီး မၤလဲၣ်ဟါမ့ၢ် အဝဲဒၣ်ပယီၤတၢ်ကတိၤန့ၣ် ယတိၢ်နီၣ်တဘၣ်ဘၣ်. ပယီၤကျိာ်န့ၣ် ပမ့ၢ်တဲဒၣ်သးပ့ၤနီၣ်, တၢ်မ့ၢ်ယတပာ်သူၣ်ပာ်သးလၢယဖိသၣ်လံဒီးတၢ်မိၣ်တတဲသး ပမ့ၢ်တဲလၢတၢ်ကတိၤန့ၣ်ဒီး cancel ကလီကဝဲလၢ cancel တၢ်ဆါအၢ တၢ်ဆါလိအ့ၣ် တၢ်ဆါဒိၣ် တၢ်ဆါသံ အန့ၣ်အိၣ်ဝဲဒၣ်လၢ ပဟီၣ်ကဝီၤပူၤလၢပကီၢ်သူလ့ၤလၢ KNU ကျါ လံ ဒီးအဝဲဟ့ၣ်ဝဲဒၣ်အဒိဒီး တဲဝဲသးထံၣ်သပှၢ်ကတၢၢ်လီၤ. ဝဲဒၣ်ထံၣ်ဝဲသပှၢ်ကတၢၢ် ဒီးသးပှၢ်ဝဲန့ၣ်ဒီးမ့ၢ်သရၣ်သမါဖးဒိၣ်လၢအဲၣ်ထူအဲၣ်ယွၤအဲၣ်ပှၤကလုာ် သးပှၢ်လံ နာ်က့ဒီးတၢ်လၢအတဲဝဲန့ၣ်န့ၣ် အဝဲကိးယၤဒီးတဲယၤ ဖိဒိၣ် ယအဲၣ်ဒိးတဲပၠးန့ၢ်နၤတၢ်တခါ ဒီးတၢ်တခါလၢယအဲၣ်ဒိးဟ့ၣ်လီၤနီၤလီၤ နကယတယၢၤမံသးဘၣ်, ပယၢၤမံသးလၢတၢ်ဘံၣ်တၢ်ဘၢဒၣ်ဝဲအဂီၢ်, အဝဲဒၣ်မ့ၢ်ပှၤဟဲထီၣ်ဝဲဒၣ်လၢ ပှၤကညီတၢ်ပၢၢ်ဆၢကးထီၣ်အဆိကတၢၢ်ဟီၣ်ကဝီၤ, အဃိန့ၣ်ဒီးအဝဲတဲဒၣ်ဒ်အံၤ ဖုသးပှၢ်လၢတၢ်အဲၣ်ဘၣ်အီၤအိၣ်ခံဂၤ လၢပကီၢ်သူလ့ၤပူၤ ဒီးပသ့ၣ်ညါလၢအမ့ၢ်ဒၣ်ဖုဘီဖုနၢၤဒါန့ၣ်လီၤ. အဃိဒီးပသးအဲၣ်ဒိးလၢ ပဝဲကီၢ်သူလ့ၤဖိကိးနီၢ်ဂၤဒဲးလၢအဲၣ်ဘၣ်ဖုဘီသ့ၣ်တဖၣ်န့ၣ် ကျဲးစၢး ဟ့ၣ်ဂံၢ်ဘါသကိးဖုဘီ မၤထူၣ်ဖျဲးဒီးသကိးအီၤ ခဲခဲအံၤန့ၣ်န့ၣ် တၢ်ဆါအၢန့ၣ်အိၣ်ဝဲဒၣ်လၢ KNU အလီၢ်ဆ့ၣ်နီၤလံ. ဒီးတၢ်ဆါအၢဝဲန့ၣ်န့ၣ် အဲၣ်ဒိးသီလီၤ အဲၣ်ဒိးနုာ်လီၤဝဲဒၣ် အဲၣ်ဒိးမၤဝဲဒၣ်တုၤလၢဖုဘီန့ၣ်ဒီးဒိးန့ၢ်ဘၣ်တၢ်ဆါဝဲန့ၣ်လီၤ. ဒီးလီၤဂာ်လၢတၢ်ဆါဝဲန့ၣ်န့ၣ် ဘၣ်ဝဲဒၣ် ဖုဘီလံတဲဝဲဒၣ် ပမ့ၢ်တဲလၢတၢ်ကတိၤယုၢ်ညိဖိန့ၣ်န့ၣ် ဒ်သိးပှၤကနၢ်ပၢၢ်အီၤကိးနီၢ်ဂၤဒဲး အဖုဘီန့ၣ်ဒီး အဝဲတဲအဖုဘီန့ၣ်ဒီး မ့ၢ်ပှၤလၢ အဲၣ်ပှၤကညီဒီးအဲၣ်ကီၢ်သူလ့ၤန့ၣ် မ့ၢ်ပှၤလၢ သးထံၣ်အီၤလၢအမ့ၢ်ဝဲဒၣ်ပှၤလၢနီၣ်ဂံၢ်တၢတဂၤလၢအဝဲဒၣ်လၢ ကီၢ်သူလ့ၤ KNU ဟီၣ်ကဝီၤပူၤခဲအံၤန့ၣ်လီၤ. ဒီးမ့ၢ်ခိၣ်နၢ်လၢလုၢ်ဒိၣ်ပှ့ၤဒိၣ်န့ၣ်လီၤ. နာ်က့ဒီးတၢ်ဆါလၢအဝဲတအဲၣ်ဒိးဘၣ်ဝဲန့ၣ်ဒီး အမ့ၢ်တစံၣ်ထူၣ်ဖျဲးအသးဘၣ်န့ၣ်ဒီး တၢ်ဆါဝဲန့ၣ်ကဘၣ်န့ၣ်လီၤ. တမ့ၢ်လၢအလူၤဃုန့ၢ်တၢ်ဆါဘၣ် မ့ၢ်တဲလိၤလိၤန့ၣ် ပှၤအိၣ်ဒီးတၢ်ရဲၣ်တၢ်ကျဲၤလီၤတံၢ်လီၤဆဲး အဃိဒ်သိးလၢဖုနၢၤဒါဒီးဖုဘီမ့ၢ်အိၣ်ဃူအိၣ်ဖိးန့ၣ်ဒီး ကကဲထီၣ်တၢ်ကီတၢ်ခဲဖးဒိၣ်, ပအိၣ်လၢပသ့ၣ်ညါ တၢ်ရဲၣ်တၢ်ကျဲၤဒီးခိၣ်နၢ် ဒီးပယီၤဖိသ့ၣ်တဖၣ်တဲသကိးဝဲဒၣ်ဒ်လဲၣ်ဒ်လဲၣ်န့ၣ် ပနၢ်ဟူ, အဃိန့ၣ်ဒီးမ့ၢ်အဲၣ်ဒိးဟ့ၣ်ဂံၢ်ဘါဒၣ် ဖုဘီ, ပကီၢ်သူလ့ၤဖိခဲလၢာ်ခဲဆ့ တဘၣ်ပာ်ဒ့ၣ်ပာ်ကမၣ်ဖုဘီနီတမံၤတဂ့ၤ. ဆီၣ်ထွဲဒီးကျဲးစၢးထုးထီၣ်သကိးအီၤ, ဒီးသးကနၣ်ဘူးဝဲဒၣ်ယတၢ်ကစီၣ် သးကနၣ်ဒီးယတၢ်ကစီၣ်လီၤ. ယတဲဝဲဒၣ်တၢ်ဂ့ၢ်န့ၣ် ဒီနံၣ်ညါလံ, အဃိဒီးလီၤဂာ်လၢပှၤတပာ်သူၣ်ပာ်သးဘၣ်, ပမ့ၢ်တဲန့ၣ်, အဃိဒီးအဝဲဟ့ၣ်ဝဲဒၣ်ဒိ ခဲခဲအံၤန့ၣ်န့ၣ် တၢ်လၢကျီၢ်န့ၣ်န့ၣ် နွါ ပှၤတနီၤကိးလၢကျီၢ်လၢပှိၤ, ကျီၢ်န့ၣ်န့ၣ် တဲဝဲဒၣ်ဘီၣ်ဖဲလဲၣ်ဘီၣ်ဘီၣ် နမ့ၢ်ထံၣ်ဝဲဒၣ် အစုမဲာ်အုၣ်သံ အခီၣ်မဲာ်အုၣ်သံန့ၣ် အရ့တဒိၣ်ဘၣ်, အကပၤထူၣ်ဖျိတကိးန့ၣ်ဒီးအရ့တဒိၣ်ဘၣ်, နမ့ၢ်ထံၣ်လၢအမဲာ်မ့ၢ်အုၣ်သံဒီး အန့ၢ်ဘၣ်တၢ်ဆါအံၤန့ၣ် အမဲာ်မ့ၢ်အုၣ်သံလီၤန့ၣ်န့ၣ် လၢအဘၣ်ဝဲဒၣ် မၤလဲၣ်မုၢ်ယလဲၣ်သ့ၣ်ညါဘၣ် တၢ်ဆါဝဲမံၤယါန့ၣ်န့ၣ် ကျီၢ်ဝဲန့ၣ်ဒီး နဘၣ်ဒိးတူၢ်အမဲာ်လီၤ. နမ့ၢ်တဒိးတူၢ်အမဲာ်န့ၣ်န့ၣ် ကျီၢ်တဒုအံၤန့ၣ် ဘီၣ်လုာ်ကုသံဘီၣ်လုာ်တုၤလီၤ. တုၤလၢအဝဲမ့ၢ်နုာ်လီၤဝဲဒၣ်လၢ အမဲာ် မ့ၢ်နုာ်လီၤဒၣ်တုၤလၢအမဲာ်ပျိၢ်ဘျီန့ၣ်န့ၣ် နဘၣ်သ့ၣ်ညါလၢကိးန့ၣ်လီၤတလိၤလံ တဲဝဲဒၣ်. ဒီးသးကွၢ် ဒီးအဃိန့ၣ်ဒီး လၢကျီၢ်တဒုအံၤ သုတဟးဂီၤတဂ့ၤအဂီၢ် ကျီၢ်တဒုအံၤန့ၣ်ဒီး နဒိးတူၢ်အမဲာ်မ့ၢ်တဘူးဘၣ်န့ၣ်န့ၣ် ကျီၢ်ဒုကဟးဂီၤဒီဒုန့ၣ်လီၤ. နမ့ၢ်ဒိးတူၢ်အမဲာ်တဒု ကျီၢ်ဒု နကလီၤမၢ်န့ၣ် နကလီၤမၢ်ဝဲအမဲာ်တဘိလီၤ. ဒီးနဒိးတူၢ်အမဲာ်န့ၣ်ဒီး တဲဝဲအမဲာ်န့ၣ် နကဘၣ်စူၢ်နဆိလၢသိဒံး နဘၣ်ချီသိကလး နဘၣ်စူၢ်ဒီးဒံး ဒီးကျီၢ်ဒုအဆါလီၤ အဘၣ်တူၢ်ဘၣ်တၢ်နးတၢ်ဖှီၣ်လီၤ ပမ့ၢ်တဲတၢ်ကတိၤလၢာ်န့ၣ်. နာ်က့ကျီၢ်ဒုအမဲာ်မ့ၢ်တူၢ်န့ၣ်န့ၣ် ကျီၢ်ဒုနသူအီၤသ့ဒံး နထဲးအီၤသ့ နကွၢ်အီၤသ့, အတၢ်လီၤမၢ်တခါ နာ်က့ဒီး နမ့ၢ်ဘၣ်ယိၣ်လၢနကျီၢ်အမဲာ်လီၤမၢ်ဒု တဲဝဲဒၣ်ကျီၢ်ဒုကသံဒီဒုန့ၣ်လီၤ, ကလီၤပှီၢ်ဒီဒုန့ၣ်. အဃိအံၤန့ၣ် အဲၣ်ဒိးတဲဝဲဒၣ်န့ၣ်န့ၣ် ခဲခဲနီၤ တၢ်ဆါ လၢအမ့ၢ်တၢ်ဆါဝဲဒၣ်မၤလဲၣ် တၢ်ဆါလၢအအၢအသီလၢအအိၣ်ဝဲဒၣ်လၢ KNU လီၤဆ့ၣ်နီၤခိၣ်ခဲခဲအံၤန့ၣ်န့ၣ် တၢ်ဆါဝဲန့ၣ်ဒီး အဲၣ်ဒိး follow ဝဲဒၣ်ဆူပကီၢ်ပသုးခိၣ်ကျၢၢ်ဖုဘီအိၣ်န့ၣ်လီၤ. မ့ၢ်တဲန့ၣ် ဒီးဖုဘီဒု ပမ့ၢ်တဲတၢ်ကတိၤလၢာ်န့ၣ်ဒီး ခဲခဲန့ၣ်ဒီး တၢ်အဲၣ်ပှၤကလုာ်အိၣ်ထဲလဲၣ် တုၤလၢနမ့ၢ်န့ၢ်ဘၣ်တၢ်ဆါဝဲန့ၣ် ပှၤကဘၣ်လဲၤဒိးတူၢ်တၢ်မဲာ်ဝဲန့ၣ်ကဘၣ်အိၣ်ဂၤဂၤန့ၣ်လီၤ. တဖုဖုတကရၢရၢန့ၣ်လီၤ. နမ့ၢ်ဘၣ်ယိၣ်လၢအမဲာ်ကဆါ နမ့ၢ်ဘၣ်ယိၣ်လၢ အမဲာ်ဆါနကွၢ်တဂ့ၤလၢၤဘၣ်ဒီး ဘၣ်သ့ၣ်သ့ၣ် ကဲထီၣ်တၢ်ကီတၢ်ခဲသ့, ဒီးကျီၢ်ဒီဒုန့ၣ်ကသံဝဲဒၣ်သ့. အခီပညီန့ၣ်ဒီး လၢပကီၢ်သူလ့ၤပူၤ ပမ့ၢ်တကူ ပမ့ၢ်တမၤဘၣ်လိာ်ဖိးဒ့ဝဲဒၣ် ပှၤခံဂၤအံၤဘၣ်န့ၣ်န့ၣ် ကဲထီၣ်တၢ်ကီတၢ်ခဲသ့, ဘၣ်ဆိကမိၣ်လၢလဲၤတကပၤန့ၣ်ဒီးကမ့ၢ်တၢ်ညီတဂ့ၤ. အဝဲန့ၣ်ပအဲၣ်ဒိးတဲဒၣ် ပှၤလၢအဲၣ်ဒိးသူၣ်ထီၣ်ကီၢ်သူလ့ၤသ့ၣ်တဖၣ် ပတတဲဝဲဒၣ် KTLA န့ၣ်ဒီး ပှၤလၢအဲၣ်ဒိးသူၣ်ထီၣ်ကီၢ်သူလ့ၤအိၣ်ဒီဒူၣ်ဒီထၢလီၤ. နာ်က့ဒီး KTLA ဒ်ခီဖျိလၢ the government ကီၢ်သူလ့ၤဂဲၤဆၢထၢၣ်လံ, ပာ်ဖျါထီၣ်သးလံ, တၢ်သူၣ်ဒူသးဒူတအိၣ်လံ, တၢ်ဘၣ်ဟီဒီး အိၣ်ဒံးလၢပှၤအါဂၤကဘၣ်ပာ်ဖှိၣ်မး မ့ၢ်ဝံၤမး, ပှၤဂၤကဘၣ်ပျၢ် စုပျၢ်ခီၣ်မ့ၢ်ဝံၤမး, ပှၤတနီၤနီၤတဲဒၣ် KTLA ဒီး အခီပညီဒီး အိၣ်လီၤတဲလီၤကီၢ်သူလ့ၤမၤတသ့နီတမံၤဘၣ်. အဝဲန့ၣ်ဒ်အဘၣ်က့ၤ, မၤတသ့နီတမံၤဒီး နမၤတၢ်တဖုတကရၢတဂၤခံဂၤသ့ဝဲလဲၣ်, အဝဲန့ၣ်ဒ်အလီၤတံၢ်လီၤမး, ပှၤကဘၣ်မၤသကိးတၢ်ခဲလၢာ်လီၤ. ဒီးပှၤတနီၤတဲလၢလဲၤမၤသကိးတၢ်ဒီးတအဲၣ်ဒိးဘၣ်, အအိၣ် ဒီးတၢ်ဆိကမိၣ်တၢ်နၢ်ပၢၢ်ဒီးတၢ်ခါတခါတၢ်ဒံးတၢ်စၢၤဝဲန့ၣ်ဒ် ပပာ်ကဒံးပာ်ကမၣ်လိာ်သးတသ့ဘၣ်. တၢ်လၢယနၢ်ပၢၢ်လၢတၢ် KTLA န့ၣ်ဒီး တၢ်လၢနမၤသကိးတၢ်ဒီးန့ၣ် အခီပညီန့ၣ်န့ၣ် နကဘၣ်ထုးဟးထီၣ်ကွံာ်နသးလၢ KNU တၢ်ပၢတၢ်ပြးအပူၤလၢအမ့ၢ်ဝဲဒၣ် တၢ်တလီကီဝဲဒၣ်ကီၢ်ပယီၤ federal ဘၣ်န့ၣ် လီၤတံၢ်လီၤဆဲး ဝံၤဘျီန့ၣ်ဒီး နတဘၣ် အခီပညီန့ၣ်ဒီး နတဘၣ်မၤဘၣ်ထွဲနသး ဒီးထံရူၢ်ကီၢ်သဲးလၢအထီဒါဝဲဒၣ်တၢ်ကလဲၤဆူထံသဘျ့ကီၢ်သဘျ့ဘၣ် ပမ့ၢ်တဲတၢ်ကတိၤလၢာ်န့ၣ်န့ၣ်, ဒီးမ့မ့ၢ်ဒ်န့ၣ်ဟီန့ၣ်ဒီး ခဲခဲနခွဲးအဆၢအတလၢန့ၣ်ဒီး တဘၣ်ခဲလၢာ်ခဲဆ့ဘၣ်. ပှၤအိၣ်လၢ KTLA အဲၣ်ဒိးလဲၤထံသဘျ့ကီၢ်သဘျ့အိၣ်, ပှၤအဲၣ်ဒိးလၢ KNLA အဲၣ်ဒိးလဲၤထံသဘျ့ကီၢ် နာ်က့နခွဲးလီၤတံၢ်လီၤဆဲးတဘၣ်ဒံးဘၣ်. အဃိန့ၣ်န့ၣ် တၢ်ဂ့ၢ်ဝဲအံၤန့ၣ်န့ၣ် ဒ်သိးပတဲတ့ၢ်လံ လၢတၢ်ခွဲးတၢ်ဆၢတဘၣ်ဒံးအဆၢဒီး ခိၣ်နၢ်ခံဂၤန့ၣ် မ့ၢ်တၢ်လၢအရ့ဒိၣ်အဃိန့ၣ်ဒီး ပဖုသးပှၢ်လၢအမ့ၢ်တ့ၢ် ပှၤလၢအခီဖျိတ့ၢ်ဝဲဒၣ်တၢ်ပၢၢ်ဆၢ ဒီးအိၣ်ဝဲဒၣ်လၢထံထၣ်စွ့ဒိၣ်တကပၤ ဒီးတူၢ်ဘၣ်တၢ်ဒီးသ့ၣ်ညါဝဲဒၣ်တၢ်အိၣ်သးလၢကီၢ်ပယီၤ ဂ့ၤဂ့ၤဝါဝါန့ၣ်လီၤ. ဒီးသ့ၣ်ညါလၢ KNU ခိၣ်နၢ် တၢ်အိၣ်သးဂ့ၤဂ့ၤဝါဝါန့ၣ်လီၤ. ဒီးခဲအံၤဆၢကတီၢ်နၤလၢဘၣ်လၢနၤလၢယၤဒီး ပဘၣ်ချီဝဲဒၣ်သိဒီး ဘၣ်ဒိးတဲာ်ဝဲဒၣ်ကျီၢ်မဲာ်ဝဲန့ၣ်လီၤ. ပမ့ၢ်တဒိးတဲာ်ကျီၢ်မဲာ်ဝဲဒီး ကျီၢ်ဝဲကသံဒီးဘီၣ်လၢဒုန့ၣ်လီၤ. ဒီးနမ့ၢ်လဲၤဒိးတဲာ်ကျီၢ်မဲာ်ဒီး ကျီၢ်ကစၢ်ဒီးကသးဆ့နၤအိၣ်, တၢ်ဘၣ်နၤတသ့ၣ်ညါဘၣ်. သးကျီၢ်ဒီးကွၢ်တဂ့ၤလၢၤဘၣ်. ကျီၢ်ဒုဂ့ၤဒီဒုလံအမဲာ်တအိၣ်ဘၣ် ခါတကွၢ်တဂ့ၤလၢၤဘၣ်. ပှၤကညီန့ၣ်အိၣ်ကန့ၣ်တနီၤ. နာ်က့ဒီးပတဘၣ်ဆိကမိၣ်လၢတၢ်အိၣ်ဖျါလၢခိဘၣ် ပကွၢ်လၢတၢ်အက့ၢ်အလဲ. ကျီၢ်ဒုန့ၣ်ဒီးအမဲာ်တအိၣ်န့ၣ် ပသူအီၤသ့ဧါ. အမဲာ်မ့ၢ်အိၣ်န့ၣ် ပသူအီၤကသ့ဧါ. အမဲာ်အိၣ်လၢ အကိးလီၤတပှီၤလၢနသူၣ်အီၤတသ့ဘၣ်ဒီး အမဲာ်မ့ၢ်တအိၣ်ဘၣ်ဒီးပသူၣ်အီၤသ့န့ၣ် ပဘၣ်ဆိကမိၣ် ပတၢ်ဆိကမိၣ်ဒီး ပဘၣ်သုးထီၣ်သုးလီၤကဘၣ်ဘၣ် ယအဲၣ်ဒိးတဲန့ၣ် တဘၣ်ဆိကမိၣ်တၢ်ဘၣ်ဝဲအံၤလီၤ. တၢ်နံၣ် 76 တၢ်ဘၣ်ဝဲအံၤလီၤ. မ့ၢ်တအိၣ်ဘၣ်န့ၣ် ပသံပလီၤမး တၢ်ဆိကမိၣ်တဂၤန့ၣ်မ့ၢ်ဒၣ်တၢ်ဆိကမိၣ်မကၢလီၤ မ့မ့ၢ်တဲတၢ်ကတိၤလၢ တၢ်နံၣ် 60 70 မ့ၢ်တအိၣ် ပကလီၤမၢ်လၢာ်န့ၣ်ဒီး မတၤဟးဒုးဆိကမိၣ်လၢ တၢ်ဝဲန့ၣ်မ့ၢ်ဒုၣ်ဒါတၢ်ဆိကမိၣ်န့ၣ်လီၤ. ဒုၣ်ဒါတၢ်ဆိကမိၣ် ယတဲသုတီတီန့ၣ်လီၤ. ပကဘၣ်သူၣ်ထီၣ်ကီၢ်သူလ့ၤ, ကီၢ်သူလ့ၤန့ၣ်မ့ၢ်ပတၢ်န့ၣ်လီၤ. ပကဘၣ်သူၣ်ထီၣ်က့ၤအီၤ, ဘၣ်မၤအိၣ်ထီၣ်က့ၤအပဒိၣ်ပပှၢ်တၢ်ပၢတၢ်ပြးဒီး ပဘၣ်လဲၤဆူထံဂုၤကီၢ်ဂၤ ဒုးသ့ၣ်ညါထံဂုၤကီၢ်ဂၤ လၢပမ့ၢ်ပှၤကညီတကလုာ်လၢပအဲၣ်ဒိးအိၣ်ဒီးပထံပကီၢ်ပူၤဒီးပဟီၣ်ခိၣ်ပကပံာ်ပထံပကနိၣ်ဟီၣ်ခိၣ်သ့ၣ်ဝး တၢ်ပၢတၢ်ပြးလီၤတံၢ်လီၤဆဲးသုးမုၢ်သံၣ်ဘိ ဒီးပဘၣ်နဲၣ်ဖျါထီၣ် ဒီးပကဘၣ်ဂဲၤလိာ်ဒ်သိးတၢ်ကပာ်ပနီၣ်ပှၤ တၢ်ကယူးယီၣ်ပာ်ကဲပှၤအဂီၢ်န့ၣ်လီၤ. အဝဲအတဘၣ်ဃးဒီးပယီၤနီတမံၤဘၣ်. နသးဟ့ပယီၤတသ့ဘၣ်. ပယီၤသးဟ့နၤတသ့လၢၤ, အမ့ၢ်သးဟ့အမၤတဘၣ်လၢၤဘၣ်. နလဲၤကျဲဂၤဘိဘိ တဂၤကစၢ်လၢအခုၣ်လီၤနဘျီန့ၣ်, မ့ၢ်နလဲၤဖဲးစၢၤပယီၤခုၣ် နအ့န့ပယီၤဒီး နခးပယီၤရူၢ် နအီၣ်ဟုသး နအီၣ်မ့ၤ နအီၣ်စ့ နသူစ့ နခးလိာ်သး နသူၣ်ဂဲၤဖးခူမးမး, တၢ်ဝဲတမ့ၢ်တၢ်ဂ့ၤတၢ်ဘၣ်လၢပပှၤကညီဖိကီၢ်သူလ့ၤဖိအဂီၢ်ဘၣ် ပအဲၣ်ဒိးတဲန့ၣ်. အဃိန့ၣ်ဒီး ပဒုးပယီၤ ဝံသးစူၤ ပဒုးပယီၤ ပတဘၣ်လီၤဂာ်ဒီးပယီၤဘၣ်န့ၣ်ဒီး ပဒုးပယီၤ တၢ်လၢပဘၣ်လီၤဂာ်ဒီးပယီၤန့ၣ်န့ၣ် အိၣ်ဒီဒူၣ်, တၢ်လၢပဘၣ်လီၤဂာ်ဒီးပယီၤန့ၣ် အိၣ်ဒီဒူၣ်လီၤ. ပတဲလၢတၢ်ကတိၤ ပတဲလၢပှၤ KNU န့ၣ် အဝဲမၤတၢ်န့ၣ် ထဲအခိၣ်ချၢခဲလၢာ်, အမ့ၢ်တဲလၢပမၤတၢ် ပတဘၣ်လီၤဂာ်ဒီးပယီၤန့ၣ် အဝဲလဲၤမၤလီၤဂာ်ဒီးပယီၤ, လၢပဘၣ်လီၤဂာ်ဒီးပယီၤခါန့ၣ် တလဲၤမၤဂာ်ဒီးဝဲဘၣ်. အဝဲမ့ၢ်လၢပှၤကညီလဲၤသိၣ်လိပယီၤကျိာ်, မ့ၢ်လၢပှၤကညီသိၣ်လိပယီၤကျိာ် ပကျိာ်လၢပတၢ်အိၣ်လံဒီး လိၣ်ပသိၣ်လိပမၤအါထီၣ်ပှၤဂၤကျိာ်လၢ ပဘၣ်လီၤဂာ်ဒီးပယီၤန့ၣ် ပယီၤန့ၣ်အိၣ်ဒီးအကါ အိၣ်ဒီးအခူအဝ့ၢ် အိၣ်ဒီးတၢ်ပၢတၢ်ပြး အိၣ်ဒီးပဒိၣ်ပှၢ် အိၣ်ဒီးကဘီယူၤ အိၣ်ဒီးခိသူၣ်ထံသူၣ်, ပပှၤကညီန့ၣ် ပတၢ်ကဘၣ်အိၣ် ပဒုးပယီၤ ပဘၣ်လီၤဂာ်ပယီၤတၢ်ဂ့ၢ်ဝဲန့ၣ်, နာ်က့ပတဘၣ်မၤတၢ်ဒ်သိးပယီၤဘၣ်, မၤသံမၤဝီတၢ်ဘၣ်. ပမ့ၢ်တဲလီၤဂာ်ဒီးပယီၤ သုကဆိကမိၣ်ဒီးလၢဘၣ်လီၤဂာ်ခဲလၢာ်ခဲဆ့, တၢ်လၢအအိၣ် ပှၤထံပှၤကီၢ်သ့ၣ်ညါပှၤ, ထံကီၢ်သ့ၣ်ညါကီၢ်ပယီၤ, ပယီၤန့ၣ်အိၣ်ဒီးပဒိၣ်ပပှၢ် ပယီၤအိၣ်ဒီးတၢ်ပၢတၢ်ပြး, အိၣ်ဒီးသုးမုၢ်သံၣ်ဘိ, ပပှၤကညီပကဘၣ်အိၣ်ဒီးပဒိၣ်ပပှၢ် ပဘၣ်အိၣ်ဒီးပတၢ်ပၢတၢ်ပြး, ပယီၤယူၤသ့ပယူၤကဘၣ်သ့, ပယီၤဘျိးသ့ပဘျိးကဘၣ်သ့, ပယီၤထိသ့ပထိကဘၣ်သ့, ပယီၤကနိသ့ပနိကဘၣ်သ့, တၢ်ဝဲန့ၣ် ပပှၤကညီပကဘၣ်မၤအီၤ, ပတမၤဂၤဒီး လၢပပှၤကညီကျိာ်န့ၣ် ပှၤကညီအိၣ်ခံဖုသၢဖု ပကျိာ်ပတၢ်ဆဲးတၢ်လၤအိၣ်လံန့ၣ်ဒီး တသိၣ်လိဘၣ် လဲၤသိၣ်လိလၢပယီၤကျိာ်, အခိၣ်ချၢခိၣ်ခံလိာ်သးလၢာ်ကၠီလံ, ပမ့ၢ်တဲတၢ်ကတိၤလၢာ်န့ၣ်, အဃိန့ၣ်ဒီး တၢ်လၢယအဲၣ်ဒိးတဲန့ၣ် ပဒုးပယီၤ ပဘၣ်ကွၢ် လီၤတံၢ်လီၤဆဲး, တၢ်ကတိၤဝဲအံၤ ယတနၢ်ဟူပှၤတဲကြီဘၣ်, ပှၤတဲတၢ်ဒ်အိၣ်ဒီးဖိၣ်ဃဲပဒိၣ်ဝဲအံၤန့ၣ်လီၤ. အဃိန့ၣ်ဒီး ပတုာ်ကွံာ်ဟီ တၢ်မၤသ့ၣ်တဖၣ်အံၤ ဒီးတမ့ၢ်ဝဲဒၣ်ပှၤကညီတၢ်မၤ ဒီးယတဲလံ, ပှၤလၢအဆ့ၣ်နီၤဝဲဒၣ်လၢခူဆ့ၣ်နီၤခိၣ်မူခိၣ်န့ၣ်ဒီး အဝဲအမၤဝဲဒၣ်တၢ်မၤတခါအံၤ, တၢ်လၢအဘၣ်အိၣ်ထီၣ်ဝဲဒၣ်လၢကီၢ်သူလ့ၤပူၤန့ၣ် အဝဲတသိၣ်လိဘၣ်တတဲဘၣ်, တၢ်လၢအတကြၢးဘၣ်အိၣ်ထီၣ်လၢကီၢ်သူလ့ၤပူၤန့ၣ် လဲၤသီလီၤဝဲဒၣ် နကဘၣ်သိၣ်လၢကဘၣ်သူၣ်ထီၣ် ထံကီၢ်ကဘၣ်သူၣ်ထီၣ်ပဒိၣ်ပှၤ ဘၣ်အိၣ်ဒီးမုၢ်ကျိၤဝဲၤကွာ် သူၣ်ထီၣ်ကဘီယူၤ သူၣ်ထီၣ်ကါကျဲမၤထီၣ် တၢ်လဲၤထီၣ်လဲၤထီ တမၤနီတခါဘၣ်. သိၣ်လိလၢပယီၤကျိာ် ဘၣ်လဲၤတူၢ်ငါအီၤလၢဝ့ၢ်တကူၣ်ယါလဲၣ်, နတဲပယီၤမ့ၢ်ဘၣ်န့ၣ်န့ၣ် နတဲပယီၤမ့ၢ်ဘၣ် နဘၣ်ကဲပယီၤန့ၣ်, မ့ၢ်ဧါ, နတဲပှၤကညီဘၣ် ဘၣ်ကဲပှၤကညီန့ၣ် ပအဲၣ်ဒိးတဲကီၤလၤဝါဘၣ်န့ၣ် ပခီလၢပစဲးကီၤလၤဝါဒီး ပမ့ၢ်တဲစဲးကီၤလၤဝါ ပတအဲၣ်ဒိးတဲကီၤလၤဝါဘၣ်. ပအဲၣ်ဒိးတဲယိၤဘၣ်န့ၣ် ခီဖျိလၢပအဲၣ်ဒိး ပစဲးဝဲဒၣ် ပဘၣ်သးဝဲဒၣ်ယိၤဒၣ် တၢ်ပၢတၢ်ပြး ပအဲၣ်ဒိးဖံးအီၣ်မၤအီၤ. ပယီၤန့ၣ်တၢ်လၢနလိၣ်ဘၣ်ဒိၣ်နီတမံၤပကီၢ်ပယီၤ အဃိဒီး KNU မၤတၢ်ဝဲန့ၣ် သုမ့ၢ်ထံၣ်လၢအဘၣ်န့ၣ်ဒီး မ့ၢ်ဝဲဒၣ်သုထီဒါဝဲဒၣ်ဖိၣ်ဃဲကီၢ်ချၢပဒိၣ်န့ၣ်လီၤ. တၢ်ဝဲဒ်တၢ်ဂ့ၢ်ဝဲဒ် အိၣ်ဒၣ်ဖိၣ်ဃဲကီၢ်ချၢကဘၣ် တူၢ်ဆါမဲာ်သးဒီးကဘၣ်ကတိၤဝဲဒၣ်န့ၣ်လီၤ. အဝဲအံၤ တၢ်လၢယအဲၣ်ဒိး ဒိးဖုသံနီၣ်ထီၣ်က့ၤ ကညီဖိလၢဂဲၤဝဲဒၣ်ထံရူၢ်ကီၢ်သဲးသ့ၣ်တဖၣ် ကိးကပၤကိးကပၤ တၢ်ဂ့ၢ်တၢ်ကျိၤဒ်အိၣ်အါမးန့ၣ်လီၤ. ဘၣ်ဃးလၢပပှၤကညီတၢ်ဒိၣ်ထီၣ်ထီထီၣ်ဒီး ဘၣ်တဲဂ့ၤပှၤကညီအကျိၤအကျဲ ပဘၣ်တဲဂ့ၤပှၤကညီတၢ်ဖံးတၢ်မၤ ဆိကမိၣ်ပှၤကညီတၢ်ဆိကမိၣ်န့ၣ်ဒီး ပဘၣ်တဲဂ့ၤအါအါဂီၢ်ဂီၢ်န့ၣ်လီၤ. ပမ့ၢ်တဲအါဒီး ပှၤကနၢ်ဟူအါဂၤအါဂၤဒီး အါဂၤန့ၣ်ဒီး တၢ်ချံအဖျၢၣ်န့ၣ်ဆါအိၣ်လီၤ, နဖှံလီၤန့ၣ် တဆါခဲလၢာ်ဘၣ်န့ၣ်ကဲဒီး တဖျၢၣ်န့ၣ်ဆါတၢ်တၢ်လီၤ. ပဘၣ်သ့ၣ်ညါအီၤ, အဃိန့ၣ်ဒီး ပသ့ၣ်ညါတၢ်ဝဲန့ၣ်အဃိဒီး ပကးဒီး တိၤဆါမဲာ်ခီၣ်ဆါမဲာ်ပသးန့ၣ်လီၤ. ပှၤတနီၤနီၤ ဃ့ထီၣ်ဝဲဒၣ် request ဒီးသရၣ်ဒီး နတဲညီထံရူၢ်ကီၢ်သဲးလၢလဲၤတဲတဂီၤလၢဘူၣ်လၢဘါတဘျီဘျီမး, ယတဲဘူၣ်လၢဘါန့ၣ် တဲသ့ယံာ်လီၤယၤန့ၣ်က့ တၢ်ပဖးဘၣ်အိၣ်ဒီးအလံာ်လဲၢ်အိၣ်ဒီးတခါတခါတၢ်သိၣ်တၢ်သီတၢ်တပုတပု ပတဲသ့လီၤမး တၢ်ကနာ်က့ဒီး တၢ်ဘူၣ်တၢ်ဘါန့ၣ်ဒီး ယတဲတမုာ်ဘၣ် မ့ၢ်တဲတၢ်ကတိၤလဲၣ်န့ၣ်, မ့ၢ်တဲတၢ်အုၣ်က့ၤခီၣ်က့ၤ ယိယိဖိ မုၢ်ဆ့ၣ်မုၢ်ဂီၤအကျါန့ၣ် တဲမုာ်လီၤမး. အဃိန့ၣ်ဒီး ယအဲၣ်ဒိးတဲဝဲဒၣ် ပဘၣ်ဟ့ၣ်တၢ်သ့ၣ်ညါတဘျီတခီၣ်စ့ၢ်ကီး လၢတၢ်ဘူၣ်တၢ်ဘါခိၣ်နၢ်မ့ၢ်ဂ့ၤ, လၢထံရူၢ်ကီၢ်သဲးခိၣ်နၢ် ပတဲထံရူၢ်ကီၢ်သဲးဒီး တၢ်ဘူၣ်တၢ်ဘါခိၣ်နၢ်တဖၣ်လဲၤတယူၤတယူၤတပျၢ်တပျၢ်ဒီး တကျၢၤက့ၤဘၣ်, ပကဘၣ်ဒုးဖုသံနီၣ်လိာ်သကိးပသး, အဝဲန့ၣ်မ့ၢ်တၢ်တခါလၢ ယအဲၣ်ဒိးတဲအီၤန့ၣ်လီၤ. အဃိန့ၣ်ဒီး တဟါညါအံၤဒုး ဖိၣ်ဃဲကီၢ်ချၢပဒိၣ်ကတဲတၢ်ပှဲၤအံၤန့ၣ်လီၤ. အိၣ်ဃူအိၣ်ဖိးလိာ်က့ၤသကိးပသး ယတဲမဟါဝံၤလံ, တဲအီၤတတဲအီၤလၢကသူၣ်ထီၣ်ကီၢ်ပယီၤဒီဘ့ၣ် တၢ်မ့ၢ်တၢ်တီတၢ်တီတၢ်တြၢ်အိၣ်ဃူအိၣ်ဖိး ကဲထီၣ်တၢ်တမံၤဃီ, မၤသကိးဒီး KNU မၤသကိးဒီး KTLA မၤတသ့ဘၣ်န့ၣ်န့ၣ် အဃိန့ၣ် ယတဲလံ KNU ဆ့ၣ်နီၤလီၤခၢၣ်သး, ဟဲဆ့ၣ်နီၤလၢပှၤကညီဆ့ၣ်နီၤလၢမၤပယီၤတၢ်မၤန့ၣ်န့ၣ် သုကဘၣ်တူၢ်လိာ်လီၤ. သုမ့ၢ်တတူၢ်လိာ်ဘၣ်န့ၣ်ဒီး ခီမ့ၢ်သုမံတဖုနီၣ်ဒံးဘၣ်, ဒီးသုတဖးလံာ်ဖးလဲၢ်ဘၣ်မ့ၢ်ဂ့ၤ သုတဃုသ့ၣ်ညါတၢ်ဘၣ်မ့ၢ်ဂ့ၤန့ၣ် ကအိၣ်ဝဲဒၣ်တနီၤ, ပတပာ်ဒံးပာ်ကမၣ်သုဘၣ်, ထဲသုဟဲကနၣ်ဒီး ယနာ်သပှၢ်လၢမုၢ်တနံၤတၢ်ကဆီတလဲသုသူၣ်သုသးသ့ဝဲဒၣ်န့ၣ်လီၤ. အဃိဒီးဆၢဂ့ၤဆၢဝါကိးနီၢ်ဂၤဒဲးလၢဟဲနုာ်လီၤကနၣ်တၢ် ကမၤန့ၢ်အီၤကဲ အိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့, ကမူပှဲၤဒီးတၢ်သူၣ်ဒူသးဒူတၢ်သူၣ်တီသးရၤ, ဟံးဃာ်သကိးကညီမိၢ်ပၢ်လုၢ်လၢ်ထူသနူကၠီဆှံသ့ၣ်တဖၣ်, ကျဲးစၢးဟးဆှဲးမၤသၢဘ့ၣ်က့ၤဂီၤ, မ့ၢ်ဖိၣ်ဃဲကီၢ်ချၢအတၢ်ဆၢဂ့ၤဆၢဝါဒီး ဟ့ၣ်ဂံၢ်ဘါဒီးမုၢ်လၢ်လၢဟးထီၣ်ကတီၢ်ဒီးနၣ်ရံၣ်ဝဲန့ၣ်လီၤ. လၢခံကတၢၢ် ပကထံၣ်လိာ်က့ၤသးလၢကီၢ်သူလ့ၤတၢ်သဘျ့နီၣ်တယၢ်တဘ့ၣ်ဃီဖီလာ်ပှဲၤဒီးတၢ်သူၣ်ခုသးခုတၢ်သူၣ်မံသးမုာ် တၢ်အဲၣ်တၢ်ကွံတၢ်ဃူတၢ်ဖိးန့ၣ် မ့ၢ်ကီၢ်ချၢပဒိၣ်ဖိၣ်ဃဲအတၢ်ဆၢဂ့ၤဆၢဝါဘၣ်သုန့ၣ်လီၤ. မ်ယွၤဆိၣ်ဂ့ၤက့ၤပကီၢ်သူလ့ၤဒီးဆိၣ်ဂ့ၤက့ၤကီၢ်အမဲရကၤန့ၣ်တက့ၢ်. တၢ်ဘျုး.